လၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲး, ဒီပုၢ်ဝဲၢ်သ့ၣ်တဂီၤညါ ယဟံးန့ၢ်ဝဲဒၣ်တၢ်ကစီၣ်တခါလၢ KIC အဝဲကွဲးလီၤဝဲဒၣ်လၢမဟါတနံၤလံ ဘၣ်ထွဲဘၣ်ဃးလိာ်သးဒီး မဲၢ်လးအူဒဲကဝီၤ ပှၤလၢအဲၣ်ဒိးလဲၤလၢကီၢ်ချၢသ့ၣ်တဖၣ် ပှၤလၢအိၣ်ဒီး UN တၢ်ပာ်ပနီၣ်သ့ၣ်တဖၣ် အဂ့ၢ်အကျိၤအကစီၣ်န့ၣ်လီၤ. တၢ်ကစီၣ်တခါအံၤန့ၣ် KIC ကွဲးလီၤဝဲဒၣ်အခိၣ်တီကကးအံၤ, တဲဝဲလၢမဲၢ်လးအူ ဘၣ်ကီဘၣ်ခဲဒဲကဝီၤပူၤ ပှၤလၢအဲၣ်ဒိးလဲၤကီၢ်သၢဘ့ၣ်တဘ့ၣ်တဖၣ် စးထီၣ်တီၣ်ထီၣ် အမံၤစရီသ့လံ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ ပှၤလၢအဲၣ်ဒိးလဲၤကီၢ်သၢဘ့ၣ်တဘ့ၣ်တဖၣ်န့ၣ် တီၣ်ထီၣ်အမံၤစရီသ့လံ တဲဝဲဒၣ်. အဝဲန့ၣ် လီၤလီၤဆီဆီဒၣ်တၢ် မဲၢ်လးအူဒဲကဝီၤန့ၣ်လီၤ. အဃိန့ၣ်ဒီး ပှၤလၢအိၣ်လၢမဲၢ်လးအူဒဲကဝီၤသ့ၣ်တဖၣ် ယဆိကမိၣ်သးလၢ ဘၣ်တဘၣ်ဒုးကသ့ၣ်ညါတၢ်ဂ့ၢ်တၢ်ကျိၤတခါအံၤလံ. အဃိသတးဒီးန့ၣ်ဒီး အနီၢ်ကီၢ်န့ၣ် တၢ်ကစီၣ်တခါအံၤ KIC ကွဲးလီၤဝဲဒၣ်လၢမဟါတနံၤလံ ဖဲ December 12 သီ 2024 နံၣ် အဃိသတးဒီးအံၤတၢ်န့ၣ် စဲးခံနံၣ်ညါတသီ. တၢ်ကစီၣ်န့ၣ် အဝဲကွဲးဝဲဒၣ်အခိၣ်တီဖီလာ်ကကးအံၤ တဲဝဲဒၣ်လၢ ကီၢ်ကၠီၣ်တဲၣ် ကီၢ်ပယီၤကီၢ်ဆၢ မဲၢ်လးအူ ဘၣ်ကီဘၣ်ခဲဒဲကဝီၤအပူၤ ဖဲမဟါလါ December 11 သီအနံၤန့ၣ် ပှၤလၢအအဲၣ်ဒိးလဲၤကီၢ်သၢဘ့ၣ်တဘ့ၣ်တဖၣ် တၢ်စးထီၣ်ထၢဝဲစရီလံအဂ့ၢ်န့ၣ် ကမျၢၢ်လၢအိၣ်ဒဲကဝီၤပူၤတဖၣ်စံးဝဲန့ၣ်လီၤ. အဝဲန့ၣ်ပှၤလၢအအိၣ်လၢမဲၢ်လးအူဒဲကဝီၤသ့ၣ်တဖၣ်လီၤ. တဲဝဲဒၣ်ဘၣ်ဃးဒီး တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ တဲဝဲဒၣ်ပာ်ဖျါတၢ်လၢလါ December 11 သီလၢတဟါတနံၤလံ ပှၤလၢကလဲၤကီၢ်သၢဘ့ၣ်တဘ့ၣ်သ့ၣ်တဖၣ်န့ၣ်ဒီး တဲဝဲဒၣ်လၢ အဝဲဒၣ်တၢ်စးထီၣ် ထၢဝဲစရီလံ တဲဝဲဒၣ်ကကန့ၣ်. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်မဲၢ်လးအူ ဘၣ်ကီဘၣ်ခဲဒဲကဝီၤအပူၤ ပှၤလၢအအိၣ်ဒီး UN လံာ်လဲၢ်တၢ်ပာ်ပနီၣ်သ့ၣ်တဖၣ် ကဘၣ်မ့ၢ်ပှၤလၢအအိၣ်ဒီး UN အလံာ်လဲၢ်တၢ်ပာ်ပနီၣ်လီၤ. ယဆိကမိၣ်သး UN တၢ်ပာ်ပနီၣ်မ့ၢ်တအိၣ်ဘၣ်ဒီး ဘၣ်တဘၣ်တန့ၢ်ဘၣ် ယဆိကမိၣ်ဒ်န့ၣ်မး. ဝံၤဘျီန့ၣ် တဲဝဲဒၣ်လၢပှၤလၢအအိၣ်ဒီး UN တၢ်ပာ်ပနီၣ်သ့ၣ်တဖၣ် လဲၤတီၣ်ထီၣ်မံၤစရီဆူကဝီၤဒ့သးပှၢ်အအိၣ် သ့ဝဲလံအဂ့ၢ်န့ၣ် ပှၤဒဲကဝီၤဖိတဂၤ စံးဘၣ် KIC ကညီတၢ်ကစီၣ်ဒ်အံၤန့ၣ်လီၤ. လဲၤကနၣ်ပျးကွၢ် ပှၤလၢအပာ်ဖျါထီၣ်တၢ်တဂၤ ဝံၤဘျီန့ၣ် တဲဝဲဒၣ်လၢအဝဲစံးဝဲလၢတနံၤအံၤ ပှၤလၢအ UN တၢ်ပာ်ပနီၣ်အိၣ်တဖၣ်န့ၣ် မ့ၢ်အဲၣ်ဒိးလဲၤဘၣ်သးလၢကီၢ်ချၢန့ၣ် ကဘၣ်လဲၤတီၣ်ထီၣ်အမံၤလၢကဝီၤဒ့ရူမ့ၢ်နီၤ, ကဝီၤဒ့ခိၣ်တဲဝဲလၢခဲမုၢ်ဆ့ၣ် 12 သီန့ၣ် ဖဲမဟါတနံၤလၢတလၢလံ ကဘၣ်လဲၤတီၣ်ထီၣ်ဃာ်လၢဒဲကဝီၤကမံးတံာ်အရူအဂ့ၢ်န့ၣ် စံးဝဲန့ၣ်လီၤ. အတၢ်န့ၣ်မ့ၢ်ဖဲ 12 သီမဟါတနံၤဧါ, မ့တမ့ၢ်ဘၣ်ခီန့ၣ်ဒီး မ့ၢ်စးထီၣ် လဲၤတီၣ်ထီၣ်မံၤဖဲ 12 သီ ဆူမဲာ်ညါန့ၣ်ခီ အတဲတဘၣ်ဘၣ်. အခီပညီမ့မ့ၢ် 12 သီဆူမဲာ်ညါဒီး ယဆိကမိၣ်သးလၢ တၢ်ခွဲးတၢ်ယာ်ဒီးကချုးဒံး, မ့မ့ၢ်တသီလါကျါဒီး ယဆိကမိၣ်သးပှၤလၢတသ့ၣ်ညါဘၣ်သ့ၣ်တဖၣ်ဘၣ်တဘၣ် ကတပျၢ်သ့. အဝဲန့ၣ်ဒီးပှၤလၢအပာ်ဖျါထီၣ်တၢ်န့ၣ် တဲဝဲဒၣ်လၢ 12 သီဖဲမဟါတနံၤန့ၣ် လဲၤတီၣ်ထီၣ်အမံၤအသၣ်သ့ၣ်တဖၣ်သ့လံ တဲဝဲဒၣ်. ဝံၤလီၤန့ၣ် ကွဲးကဒီးဝဲတဲဝဲဒ်န့ၣ်အသိး လၢကဟဲတလါအံၤ December 16 သီအံၤန့ၣ် တၢ်ရဲၣ်တၢ်ကျဲၤအိၣ်လၢ UNHCR အရူ ပှၤဘၣ်မူဘၣ်ဒါတဖၣ် ကဟဲဝဲဆူမဲၢ်လးအူဒဲကဝီၤပူၤ, ဒီးဖဲန့ၣ် ကထံၣ်လိာ်သးဒီးဒဲကဝီၤပှၤဘၣ်မူဘၣ်ဒါတဖၣ်အဂ့ၢ်န့ၣ် ပှၤဒဲကဝီၤဖိတဖၣ်စံးဝဲအသိးသ့ၣ်ညါဘၣ်န့ၣ်လီၤ. အတၢ်န့ၣ် 16 သီ တနံၤညါဃီလၢယိၤကီၢ်န့ၣ်ဒီး 13 သီလံ, 13, 14, 15, 16 ဖဲန့ၣ်န့ၣ် တဲဝဲဒၣ်လၢ UN အဝဲဒၣ်အပှၤသ့ၣ်တဖၣ် ကဟဲဝဲဒၣ်ဖဲမဲၢ်လးအူဒဲကဝီၤ တဲဝဲဒၣ်ကန့ၣ်, ဝံၤဘျီန့ၣ်ဒီး တဲဝဲဒၣ်လၢအသုဝဲသ့ၣ်တဖၣ် UN အပှၤန့ၣ် ကထံၣ်လီၤဝဲဒၣ်အသးဒီးဒဲကဝီၤ ပှၤဘၣ်မူဘၣ်ဒါသ့ၣ်တဖၣ် အဃိန့ၣ်ဒီး ယဆိကမိၣ်သးကသံကွၢ်သံဒိးဝဲဒၣ်ဘၣ်ဃးဒီးပှၤနီၣ်ဂံၢ်နီၣ်ဒွးပှၤစရီပတီၢ် လၢအအိၣ်ဒီး UN တၢ်မၤနီၣ်သ့ၣ်တဖၣ်န့ၣ်သု မ့ၢ်အိၣ်ပှဲၤဂၤပှဲၤဂၤ ကန့ၣ်န့ၣ် အဃိသတးဒီးန့ၣ်ဒီး ယဆိကမိၣ်သးလၢတၢ်ဆၢကတီၢ်မ့ၢ်အိၣ်ဒံးဘၣ်ဖုးန့ၣ်ဒီး ပှၤလၢ တၢ်ခွဲးတၢ်ယာ်လိၤ လီၤဘၣ်လၢအသုဝဲသ့ၣ်တဖၣ်အဂီၢ်န့ၣ် အိၣ်လီၢ်ယံၤမ့ၢ်ဂ့ၤ အိၣ်လီၢ်ဘူးမ့ၢ်ဂ့ၤ ယဆိကမိၣ်လၢသုကဘၣ်ပာ်လုၢ်ပာ်ပှ့ၤတစဲးဖိ တၢ်ခွဲးတၢ်ယာ်မ့ၢ်အိၣ်ထီၣ်ဒီး ယဆိကမိၣ်သုကဘၣ်လဲၤလီၤ. ဘၣ်မနုၤအဃိသတးလဲၣ် ပှၤသုမၤဒီးယိၤကီၢ်တဘ့ၣ်ဒုး ယဆိကမိၣ်သးလၢတညီဘၣ်. အိၣ်ဒီးကီခဲဒိၣ်မး ဒ်သိးဒီးသုသ့ၣ်ညါအသိးလီၤ. ဟးထီၣ်ဟးလီၤဒီးကီကီ, ယ့သးဒီးစးတၢ်ဆူၣ်ဆူၣ် အီစီၤဒီးစးတၢ်ကဲကဲ, လဲၤဖဲလဲၣ်တဘၣ်ပျံၤ လဲၤဖဲလဲၣ်တဘၣ်ပျံၤ. အဃိသတးဒီးန့ၣ်ဒီး ယဆိကမိၣ်သးလၢကျဲမ့ၢ်ဖျိန့ၣ် လဲၤကၢ်ခီ လၢပှၤထံလၢပှၤကီၢ်န့ၣ်ဒီး ကန့ၢ်က့ၤဒၣ်ဝဲ တၢ်ခွဲးတၢ်ယာ်လံာ်အုၣ်သးလၢန့ၣ်တကပၤ, အဃိသတးဒီးန့ၣ်ဒီး လၢခံဘျီဟးက့ၤဟးက့ၤဒီး ညီဝဲဘှါဝဲန့ၣ်လီၤ. ဝံၤဘျီန့ၣ် ကွဲးကဒီးဝဲတဲဝဲဒၣ်လၢမဲၢ်လးအူ ဘၣ်ကီဘၣ်ခဲဒဲကဝီၤအပူၤ ပှၤနီၣ်ဂံၢ်ပာ်ဖှိၣ်ခဲလၢာ်အိၣ်ဝဲ 9000 ဃၣ်ဃၣ်, ဒီးဖဲန့ၣ်အကျါ အါဒၣ်တၢ်တက့ၢ်န့ၣ် မ့ၢ်ဝဲကညီကလုာ် ဒီးကရ့ၣ်နံၤကလုာ်ဒူၣ်သ့ၣ်တဖၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. မ့မ့ၢ်လၢပှၤလၢအကဲပှၤကလုာ်န့ၣ် ဒ်ယဲယဆိကမိၣ်သးမ့ၢ်အိၣ်ထဲပှၤကညီလီၤ. ဘၣ်ဆၣ်သနာ်က့ဒီးတဂီၤညါအံၤ KIC တဲဝဲဒၣ်လၢတမ့ၢ်ထဲပှၤကညီဘၣ်အီၤ, ဖဲန့ၣ်ဒီးပၣ်ဃုာ်ဒီးကရ့ၣ်နံၤ ပှၤဘၣ်ကီဘၣ်ခဲသ့ၣ်တဖၣ်စ့ၢ်ကီး, ဒီးတၢ်ဒုးကဲထီၣ်န့ၣ်ဒုးမ့ၢ်လီၤ ပှၤဘါစံၣ်ဒါခီ, အဃိသတးဒီးန့ၣ်ဒီး တဲဝဲဒၣ်ပှၤနီၣ်ဂံၢ်န့ၣ် ဖဲမဲၢ်လးအူန့ၣ်ဒီး ကအိၣ်ဝဲဒၣ် ပှၤ 9000 ဃၣ်ဃၣ်ညါတဲဝဲ, အခီပညီတကလးကပိာ်ကပၤ, ဝံၤလီၤန့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲမဲၢ်လးအူဒဲကဝီၤအံၤ အိၣ်ဆီလီၤအသးလၢမဲၢ်ဟီၣ်စီၤကီၢ်ရ့ၣ် လၢအစီၤစုၤယံၤဝဲဒီးသူမှဲကျိထဲ 3 ကံလိမံၤထၢ လီၤအသိး, အိၣ်ဘူးဝဲဒီးကညီကီၢ်စဲၣ်အဃိ, ပှၤဒဲကဝီၤဖိတဖၣ် နၢ်ဟူဝဲကျိဖးဒိၣ်အကလုၢ်သီၣ်တလီၢ်လီၢ် ကဲထီၣ်အိၣ်ဝဲအဖီခိၣ်အံၤ, ကဘၣ်မ့ၢ်တၢ်ကီၢ်ဆိဝဲကီၢ်သၢဘ့ၣ်တဘ့ၣ် တၢ်ရဲၣ်တၢ်ကျဲၤဒ်အံၤလီၤ. အဂ့ၢ်န့ၣ် ပှၤဒဲကဝီၤဖိတဖၣ်ပဲာ်ထံနီၤဖးစံးဝဲန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးပှၤဒဲကဝီၤဖိသ့ၣ်တဖၣ်န့ၣ်ဒီး ဟ့ၣ်ထီၣ်ဝဲဒၣ် တၢ်ထံၣ် တဲဝဲဒၣ်ဘၣ်တဘၣ်နီၤ ဟဲသးလၢမဲၢ်လးအူဒဲကဝီၤန့ၣ်ဒီး အိၣ်ဘူးဒီးကီၢ်ဆၢ ထဲ 3 ကံလိလီၤတဲဝဲဒၣ်. အဃိသတးဒီးန့ၣ်ဒီး ပှၤမ့ၢ်ဒုးတၢ်ဒုးတၢ်ယၤမ့ၢ်ကဲထီၣ်န့ၣ် နၢ်ဟူကျိသီၣ်မး. အဃိသတးဒီးန့ၣ်ဒီး တယာ်ဝဲဒၣ်လၢဘၣ်တဘၣ်နီၤ ခီဖျိလၢအိၣ်ဘူးဒီးကီၢ်ဆၢ တၢ်ဘၣ်ယိၣ်ကအိၣ်အါန့ၢ်ဒံးတၢ်လီၢ်အဂၤသ့ၣ်တဖၣ်အဃိန့ၣ်ဒီး တဲဝဲဒၣ်လၢ ကဘၣ်တၢ်ကိးဆိအသုဝဲသ့ၣ်တဖၣ် ဒ်န့ၣ်လီၤ. ကကန့ၣ်မး အခီပညီန့ၣ်ဒီး ပှၤဒဲကဝီၤဖိသ့ၣ်တဖၣ်အဝဲ တယာ်ဒီးပဲာ်ထံနီၤဖးသကိးဝဲဒၣ်ကကန့ၣ်န့ၣ်လီၤ. အဃိန့ၣ်ဒီး တၢ်ဆၢကတီၢ်သ့ၣ်တဖၣ်မ့ၢ်အိၣ်ဒံးဘၣ်ဖုး တၢ်ခွဲးတၢ်ယာ်မ့ၢ်အိးထီၣ်ဒ်န့ၣ်ဒီး ပှၤလၢအဘူးအတံၢ် လၢအအိၣ်ဒီး UN အလံာ်အလဲၢ်လၢအိၣ်လၢမဲၢ်လးအူဒဲကဝီၤသ့ၣ်တဖၣ်န့ၣ် ဝံသးစူၤပာ်လုၢ်ပာ်ပှ့ၤ တစဲးဖိ လဲၤတီၣ်ထီၣ်သုးမုၢ်သုသၣ် မ့မ့ၢ်လၢကလဲၤဘၣ်လၢကီၢ်ဖဲလဲၣ်တဘ့ၣ်ဖဲလဲၣ်တဘ့ၣ်လဲၣ်ခီန့ၣ် ဒုးတဲတဘၣ်ဘၣ်. ယဆိကမိၣ်ကီၢ်လၢကတူၢ်လိာ်ပှၤဒဲကဝီၤဒုးကအိၣ်ဒၣ်ဃီ တနီၤဒံး. အဝဲန့ၣ်ဒီးမ့ၢ်ဝဲဒၣ် KIC အတၢ်ကစီၣ်လၢကွဲးလီၤဃာ်ဝဲဒၣ်ဖဲမဟါတနံၤ ဟံးန့ၢ်ဒီးဟဲတဲဂုာ်တံၤသကိးသ့ၣ်တဖၣ် လၢတၢ်တဂီၤညါအံၤန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤထဲအံၤလီၤ. တၢ်ဘျုး.